ဒီပုၢ်ဝဲၢ်ဒီး လၢခရၢထဲတမံၤညါအံၤ ဒီပုၢ်ဝဲၢ်ဒီး ဒ့ၣ်ဃ့ မၤလီၤလၢယိၤကီၢ်နီၤ, မၤလၢယိၤကီၢ်နီၤ, ဒ့ၣ်ဖိဃ့နီၤ, ကျီၢ်ဃံနီၤ, ကျီၢ်ဃံ ကျီၢ်ညၣ်နီၤ, ဖီဖီ ဃံနီၤ, ဃံဒီးလၢဝဲန့ၣ်လၢပပၢၢ် လၢပကၠီၣ် လၢ အီၣ်ယီၤလၢန့ၣ် စီခဲ မုၢ်နီၤမုၢ်နီၤ ဆၢမုၢ်ပှၢ်မုၢ်ပှၢ်ဆၢနီၤ, မုၢ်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 ဆၢနီၤ, ဖိသၣ်ဖိသၣ်ဆၢနီၤ, ယီၤ တၢ်န့ၣ် တၢ်တလၢ်လဲၤန့ၣ် ညၣ်ထံကကဲန့ၣ် န့ၣ် ဖဲမၤ ပီကျီၢ်ဃံဝဲန့ၣ်နီၤ လၢတၢ်တလၢ်နီၤ, ဖဲန့ၣ်မုၢ်တိၢ်လၢဝဲယိၤကီၢ် မုၢ်တိၢ်လၢစ့ဖီလၢကၠီလီၤအဲၣ်နီၤ, ညၣ်အုၣ်ဖၢတၢၢ်တဲဝဲနီၤ, သုဆါတၢ်န့ၣ်မ့ၢ်အဝဲ အ့ၣ်လီၤဆၢက့ၤသးနီၤ, ဝဲ သုမၤမ့ၢ်သ့ နမၤသ့နီၤ, နမၤသ့ ယၤ ယမၤသ့, အဝဲတလိၣ်ဝဲကွၢ်တလီၤသး မ့ၢ်ဧါ, ပှၤမၤစၢၤသုလၢဝဲကီၢ်ချၢ ဒ်သိးလၢပှၤပယီၤပယီၤသုန့ၣ် သုဘၣ်စၢၤကွံာ်နီၤ, အဝဲမ့ၢ်အဝဲတလိၣ်လၢအ့ၣ်အီၤတၢ်က့ၤသး အဆိက့ၤထွဲလၢာ်နီၤ ယွၤဆိသုခဲလၢာ်, ဒီးအပဒီဝဲၢ် လၢ YouTube channel Karen Thai နီၤ, မ့ၢ်မထံၣ်ဘၣ် video clip နီၤ, Karen Thai video clip နီၤ, ဟ့ၣ်ဂံၢ်ဟ့ၣ်ဘါသးအံၤနီၤ, like လၢမ့ၢ်အါ, view ကမ့ၢ်အါယဲၢ်, မ့ၢ်အဝဲတၢ်မူဂ့ၤတဂ့ၤမ့ၢ်နီၤ, ဒီးလၢ ယလိၣ်ဘၣ်အါထီၣ်ဝဲဒၣ် ပှၤ subscribe နီၤ, ယ channel နီၤ, လိၣ်ဘၣ်အါထီၣ်ဒီး မ့ၢ်အဝဲ ခါဆူညါမ့ၢ်ဝဲ ကဲဘျုးကဲဖှိၣ်မ့ၢ် မ့ၢ်ကဲဘျုးကဲဖှိၣ်န့ၣ် မ့ၢ်နီၤ, လၢယပာ်ဝဲမူဂီၢ် လၢ ဝၤဖီဝဲယအိၣ်, Karen Thai နာ်က့သ့ၣ် မ့ၢ်ဝဲဒၣ် ဝၤသးဝံၣ်တၢ်ဖိတဂၤလီၤ တၢ်ဝဲဝဲ အမံၤဝဲ အမံၤတဟူသၣ်ဖျါဘၣ်ဒီး အဝဲတသွံဒီးလၢဂ့ၤဘၣ်ဘၣ်ဝဲနီၤ, ခဲလၢာ်နီၤ, ခဲလၢာ်နီၤ, bye bye နီၤ. ဒိနီၣ် ကဒိနီၣ် ပၢ်မနုၤကဲလီၤ. ပၢ်မနုၤကဲလီၤနီၤ. ပနီၣ်ဒ့နီၤ. ကၠီကၠီ မ့ၢ်ဘိၣ်သးအီၣ် မ့ၢ်ဘိၣ်သးအီၣ်တဂၤဒီး welcome to Karen Thai YouTube channel လီၤ. ကဲ bye bye.